နၤလၢ ဒီပုၢ်ဝဲၢ်ကိးဂၤဒဲးနီၤ, တနၤညါဒီး ပဟဲဟးလိာ်ကွဲလၢ လ့ကတ့ၢ် လ့ကတ့ၢ်ဧါလီၤ, တၢ်လီၢ်ဒီး ဒီပုၢ်ဝဲၢ် ဟဲကီၢ်ခါပယီၤမး, အဝဲ ပယီၤဟဲထီၣ်မဟါကါ, အဝဲပှ့ၤကိၣ်လဲၣ် 30 ဘျဲၣ်, 30 ဘျဲၣ်ညါ, အဃိန့ၣ် ပကဟဲထီၣ် တၢ်လီၢ် တၢ်လီၢ်ဆူၣ်မး, တၢ်လီၢ် ဒီပုၢ်ဝဲၢ်နီၤ, လၢ သဝီသးပှၢ်ဟ့ၣ်အီၤပှၤဒီးထီၣ်တဒုမဆါ, မ့ၢ်ဘိခိး, မ့ၢ်ဘိခိး, မ့ၢ်ဘိခိးကျဲဝဲ, ယဲၢ်အီၤဘၣ်, ယဲၢ်အီၤဘၣ်, ဟဲထီၣ်တဘူၣ်ဘၣ်, လၢနဖီမ့ၤဖိဝဲ, နက့ၤဘံတံၢ်ဝဲန့ၣ်ဝံၤလီၤ, အမ့ၢ်လီၤ, တကဲပကဖီအမ့ၢ်တစဲးမး, တၢ်မနုၤပဘၣ်အိၣ်ဒံး, ပယီၤန့ၣ် အဝဲ ဆိကမိၣ်နကဟဲထီၣ်ဝဲ နကဟဲထီၣ်ပ့ၤဝဲဒၣ် ကစၢၢ်တဖျၢၣ်ဒံးဧါ, ကစၢၢ်တဖျၢၣ်ဝဲန့ၣ် သဝီသးပှၢ်တဲန့ၢ်ပှၤလၢ တလိၣ်ပျဲထီၣ်ဘၣ်, တလိၣ်ပျဲထီၣ်ဘၣ်, ဝဲန့ၣ်မ့ၢ်ပဝဲဝဲန့ၣ် ဝဲပဝဲန့ၣ် ပသ့ၣ်ညါလီၤမး, ကဲ ဒီပုၢ်ဝဲၢ်ဝဲန့ၣ် ပကသ့စုထီၣ်မ့ၤတစဲးမးကဲ, တၢ်မ့ၢ်ဧါ, ဘၣ်ဒိ, တၢ်မ့ၢ်တပူၤပာ်, လၢအဝဲထံလီၤစုနီၤ, မ့ၢ်သရၣ် သ့စုမ့ၢ်လၢမုၢ်နၤဂီၤ ဖီမ့ၢ်လၢမုၢ်နၤဂီၤလီၤဝဲ, နတၢ်နဟဲက့ၤလၢကီၢ်သူလ့ၤဝဲ နဘၣ်ဟးဖီမ့ၤလၢဒုၣ်ဒါပယီၤကျါယဲၢ်, နတၢ်နဟဲကဘူးဒံး နဟဲက့ၤကဘူးအိၣ်ကမုာ်ဧါ, အကဲဖဲအီၤထံကတၢၢ်ကီၢ်ကတၢၢ်မး လၢထံဖိကျိဖိဒၣ် ဆံကပီၤဂ့ၤမး, ထံကျိယွၤလၢဟံၣ်ခီၣ်ထံး နတဒၢထံဖိလီၤသ့း, သရၣ်ဃုသး အိၣ်လၢ, အိၣ်လၢဘုဖီပျံၤလဲၤလဲၤဒီး, ကဲလိာ်ကွဲဒၣ်, အဝဲအိၣ်လၢ, တဲဒၢးကဲးကဲး, ဝံသးစူၤ, ဝံသးစူၤ, ဘုသးရဲၣ်ပှၤသူလၢ, ဘုသးရဲၣ်ပှၤသူလၢဃုာ်န့ၣ်, တနံၣ်မးအသၣ်လီၤဘၣ်, ကွၢ်လၢဝါတံၢ်, ဝါန့ၣ်, ဘုဝါဘုဝါဝဲ, ဘုဂၤပှၤကိးလၢနီၢ်ကီၢ်န့ၣ် ဘုတခါပှၤကိးဝဲမံၤလၢဘုကဆီလံမး ဝါ ဘုကဆီလံနီၤ, ဘုကဆီလံ, ဘုကဆီလံဂၤနၢမူလီၤ, နၢမူဝဲ, ဝဲဒၣ်ပသ့ဃၢၤသၢဝီလီၤနီၤ, သၢဝီ, အနီၢ်ကီၢ် ယဘၣ်တသ့ဃၢၤမး, ပူပူဝဲဝဲဝဲ, မ့ၢ်တကီး, ကွၢ်ပှၤသံကွၢ်မုာ်ထံဆါ, ထံဆါဝဲဝဲ, ပှၤတၢ်မၤလိဖိလံ, ယကွၢ်ယမၤသု, လၢအသီလၢသီနံၤကွၢ်, သ့ၣ်ညါတၢ်ဂ့ၤလီၤဝဲ, ယၤလံ ယၤလံ, ယၤလံနီၤဝဲန့ၣ်, တဒုးအီၣ်မ့ၤန့ၣ်ဒံးနီၤ, နဘၣ်မ့ၢ်နကပၤလၢ ယမံလီၤလီၤ, အမံဖဲနဘူၣ်ဘၣ်, အမံ, ဒိန့ၣ်လံ, မၤဘၣ်သ့ၣ်မုၢ်ကဲနမၤဒိအီၣ်ဝဲဒၣ်, ယကမံဖဲလီၤ, ယမံညါလံ, နမၤဘၣ်, ယမၤဘၣ်, နသုခံဂၤနသုကမံဘၣ်လီၤ, မၤဝဲဒၣ်ပကမံဖဲမၤ, ကၢလီၤဖဲတဂၤ လီၤဖဲတၢ်ခွဲးတၢ်တဂၤ လၢတၢ်ထုးတဂၤ, လၢဝံၤလံ, လၢဝံၤယကစၢၢ်လီၤ, ကစၢၢ်လီၤန့ၣ်ဒ် အကဲတၢ်လိၣ်အံၤလီၤမး, တၢ်ခါနတၢ်, အဝဲခါန့ၣ် နတၢ်, မ့ၢ်ကတဲတၢ်ခွဲးသးလၢ နမံတၢ်ခွဲးသးနၤန့ၣ်, မံနၤတၢ်ခွဲးသးလီၤန့ၣ်, ယမံ, ယတမၤဘၣ်, တၢ်ထူၣ်လၢတၢ်ထူၣ်နီၤ, ယကမၤယၤသ့ၣ်ညါ, တၢ်ခွဲးသးလီၤနီၤ, ယကမၤဖဲသ့ၣ်ညါ, လၢန့ၣ်, မ့ၢ်ဝဲဒၣ်, ယကပျး ယကပျးတၢ်, ဘၣ်သ့ၣ်ကွၢ် ဘၣ်သ့ၣ်ကွၢ်, ဆိကမိၣ်ဒီပုၢ်ဝဲၢ်ထံၣ်လိာ်သးတကၠိ ပမ့ၢ်အီၣ်တၢ်မး, ပမ့ၢ်အီၣ်ထီၣ်မံၤညၣ်ယဲၢ်မး ပကထံၣ်လိာ်သးက့, ထီၣ် ဘဲ ဒဲကျၢၤလၢၤဘၣ်. ဒီပုၢ်ဒီဝဲၢ်နီၤ, စးထီၣ်အီၣ်ထီၣ်လံ. စးထီၣ်သ့လံနီၤ, ဘၣ်သးယါတကဲလီၤ, လၢဖီကွၢ်ဃဲလီၤ. ထံကျိကစၢ်လ့ကစၢ်, ပူၤဒၣ်တၢ်ကီတၢ်ခဲတၢ်စံၣ်တၢ်မဲာ်ခဲလၢာ် ပထံကိးဂၤဒဲး, အၤမ့ၣ်, ပှၤဝဲဒၣ်, ဟါလ့လူယၤ, မုၢ်မး ဒီပုၢ်ဝဲၢ်ဧၢ ဝဲလၢထံကျိနံၤ, ထံကျိယွၤခီၣ်ပြဲၤပြဲၤပြဲၤ, ပှၤတဟါညါန့ၣ်တဲ ဟဲအိၣ်ခိး ပယီၤဖိသဝီသးပှၢ်ဟ့ၣ်ပယၤလဲၤသ့, အကဲလီၤမး, အမ့ၢ်ပယီၤကဲထီၣ်ပခဲကီးန့ၣ်, ဟဲထီၣ်ဟဲထီၣ်တုၤလၢ အဝဲပီၣ်လဲၣ်ကပၤဟဲထီၣ်တုၤလံ, ဟဲထီၣ်တုၤပဘါယၤလီၤနီၤ, မ့ၢ်သကိး, တၢ်ကလုၢ်ဒၣ်, တၢ်ကလုၢ်လီၤလၢဖိခွါကဟဲထီၣ်န့ၣ် အကဲထီၣ်မၤနီတမံၤဘၣ်, အကဲထီၣ်တၢ်တိာ်ပာ်အိၣ်မး, ဟဲထီၣ်ကွၢ်နီၣ်တၢ်လီၢ်ကါဒ်, မ့ၢ်ဟဲထီၣ်ဝဲတန့ၢ်ဘၣ် ပတၢ်လီၢ်လီၤ, နကလၢ သုးခိၣ်သ့ၣ်ဂီၤဒ့မး, သုးခိၣ်သ့ၣ်ဂီၤဒ့ခဲအံၤ နဆိကမိၣ်နကလဲၤဖျါလီၤဖျဲၣ်, သုးခိၣ်သ့ၣ်ဂီၤဒ့ကမၤသပှၢ်လီၤ, ခဲအံၤနကလဲၤဖျါ နကမ့ၢ်ဖိခွါပယီၤဖဲလဲၣ်တတီၤလဲၣ်, အီၤလဲၣ်, ယလဲၤခွဲးမၤသ့န့ၣ်ဝဲ, နမ့မ့ၢ်ကတၢၢ် မ့ၢ်ပယီၤမ့ၢ်ဟဲနကမၤလီၤ, မ့ၢ်ဟဲဒီးကတီၤ, ဘၣ်ယဲၢ် ဘၣ်ယဲၢ် ယဲၢ်, ယဲၢ်အူယဲၢ်, တၢ်ပူၤလၢပှၢ်ကျါ internet တအိၣ်ဘၣ်, မၤလၢ camera ပဒိၣ်ဧါ, ဒ်သိးလၢ ဘၣ်မနုၤဃိ internet တအိၣ်ဘၣ် အိၣ်လၢဒူသဝီမးဒ်ဧါ လၢကစၢၢ်ခိၣ်ကလိကျါဧါ, internet တအိၣ်မး ဘၣ်လဲၤလၢယိၤကီၢ်တကဲး, ကညီကီၢ်တအိၣ်ဘၣ်န့ၣ်, အတီမၤသး ပယါကါတဲာ်, မ့မ့ၢ်လၢယိၤကီၢ်ကပၤန့ၣ် ပတၢ်န့ၣ်မး, တၢ်မုာ်မးန့ၣ်, မုၢ်ကါဒ် တယာ်ဘၣ်လံ, ဘၣ်မၤယဲ, မၤယဲဘၣ်ဒ် ကဲထီၣ်, ဘၣ်မၤမ့ၢ်ခွဲး, အဝဲတဃ့ယၤနီၤ, တၢ်ဘၣ်ပိာ်လဲၣ်, တြီယဲမတၤတဂၤသ့ၣ်ညါနီၤ, တၢ်ဘၣ်လံ သ့ၣ်မုၢ်ဝဲ, လီၤဝံၤမၤမၤညီ, ကဲထီၣ်လံဝဲဒ်, ကဲထီၣ်ကဲဝဲဒီးပၢၤလီၤလံဒီး, ထီၣ်ဘ့ၣ်ဝံၤ, လီၤဘှဲလီၤဖဲဘၣ်, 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 လီၤဘှဲလီၤ, မ့ၢ်ကဘီၣ်ယၤ မ့ၢ်ကဘီၣ်ဝံၤယၤ, အီၣ်ဝဲအဖီၣ်န့ၣ် ပူၤလီၤယၤ, တခါလီၤထီၣ်, ဝဲဟဲဒိၣ်စဲးဒၣ်န့ၣ်, တခါဟဲဒိၣ်စဲး, ဟဲဒိၣ်စဲးမး ဟဲဒိၣ်စဲး မ့ၢ်ကလၤထီၣ်လံနီၤ, နမ့ၢ်ထံဒၣ်, ပှၤလဲၣ်, အိၣ်လီၤကွဲးပၠးလၢထံကျိကၢန့ၣ်ဒၣ် ထံကျိဖဲယွၤလီၤသီၣ်ဂ့ၤမး မုာ်မး, ဒ်ဟ့ၣ်နၤတၢ်ဒိးတက့ၢ်, က့ၤလိာ်ကွဲး, အကဲမနုၤ, မၤလၢမူနီၢ်, နဘိၣ်ဘံတံၢ် မၤတၢ်လီၢ်ကဲး, လဲၣ်နီၤအံၤ, န့ၣ်ဝဲဖိလဲၣ်, ဘၣ်နၢမွဲ, မ့ၢ်ပကလၤမး, တၢ်ကလၤကဲသးမ့ၢ်ကိး, ကဲထိၣ်တဲထံကစၢ်ကီၢ်ကစၢ်ဒ်ဧါ, ထံကစၢ်ကီၢ်ကစၢ် ကဲဟ့ၣ်ဒိးအီၣ်နသုလၢ, မ့ၢ်တကိး, မၤလၢဂီၤမ့ၢ်န့ၣ်ဂ့ၤ, မ့ၢ်ဧါ, ဘၣ်မ့ၢ်တကဲတမံၤဘၣ်, ပှၤမ့မ့ၢ်တမံၤဘၣ်လၢနကဘၣ်, ထိသ့သ့ဝဲ, လိၣ်သ့ဘၣ် နကဘၣ်သးဃုဘၢဒံး, အသ့ဘၣ်အပှဲၤလၢနဘၣ်, တပှဲၤဘၣ် ပှဲၤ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 ဘၣ်, နဖးဃံထီၣ်ညါ ဆိကမိၣ် ဖးဃံထီၣ်ညါ ဖးဆိၣ်ညါ လၢနဘံၣ်နဘံၣ်သ့ၣ်, မ့ၢ်ဘျဲၣ်န့ၣ်ဘၣ်လံ, နစံးသၣ်က့ၤန့ၣ်လီၤ, မ့ၢ်ဘျဲၣ်မ့ၢ်ဘျဲၣ်လၢတသ့ဘၣ် ဘျဲၣ်ဘျဲၣ်ဘျဲၣ်လီၤ, သ့ၣ်ညါလံ. ပှၤသံကါဝဲ, ပှၤယအိၣ်လၢကီၢ်သူလ့ၤ, မုၢ်တကိးဟဲက့ၤလၢကီၢ်ချၢ ပှၤဟဲက့ၤအိၣ်လၢယၤယဲ, အမၤမၤ, ယဆိကမိၣ်ခဲအံၤတလါညါ ယကလဲၤထီၣ်မၤတၢ်မၤလၢယိၤကီၢ်ယလဲၣ်, တၢ်ယတအိၣ်နီတဘၣ် ဆိကမိၣ်လဲၤထီၣ်မၤတၢ်မၤ, နဘၣ်က့ၤမၤကဲစ့တံမး, စ့ကတံ, စ့တံတဘၣ်, တကဲန့ၣ်, dollar 1 ဘးန့ၣ် ပယီၤစ့န့ၣ် အဝဲ 2 မၢဘျဲၣ် 3 မၢလံဆိကမိၣ်, မ့ၢ်ဝဲလဲၣ်, ပယီၤစ့ထီၣ်ဧၢ, ပယီၤန့ၣ်အဝဲ ပှၤစ့ 1 ဘး စ့လၢ 3 မၢ စ့ထီၣ်ယလဲၣ်နၤ, တကိး, နစ့လီၤ, စ့လီၤဝဲလဲၣ်, နဂၤန့ၢ်အါလဲၣ် ဘၣ်ကွၢ်န့ၢ်အါဝဲသၢ, ပှၤကွၢ်ဝဲယဲန့ၣ်မး, နမ့ၢ်ပှၤကွၢ်ဝဲလၢ ဒီးစ့ကိးလီၤဝဲ 1 ဘးလဲၣ်, ပယီၤစ့ 3 မၢ, 3 မၢ, အါဝဲလီၤဂၤလီၤ, 3 မၢယၤ, တၢ်ကထိယၤလီၤ, နဆိကမိၣ် 3 မၢ, 3000 လၢ 1 ဘး, ပှၤတၢ် 1 ဘးလီၤဒံးဧါ, နကဟံးဖဲလီၤ 3000 လၢ 1 ဘး, ဒီး 1 ဘးနမၤမနုၤလဲၣ်, ဒီးအဃိန့ၣ်မး ဝဲမ့ၢ်တဆိကမိၣ်ဘၣ်ဝဲတဲလၢ ပတဲကဲလုာ်ပှ့ၤဒိၣ်မး ပစ့သး, ဒီးနစ့လုာ်နထံကီၢ်လဲၤထီၣ်လဲၤထီဒီးနစ့ 3 မၢဒီး, စ့ကိးလီၤဝဲ 1 ဘးလဲၣ်, နဟံးလီၤ, ဖိသၣ်အိၣ်မူမးနဟံး 1 ဘး ဖိသၣ်အိၣ်မူတဟံးဘၣ်, မၤဘၣ် မၤဘၣ်, မၤဆိကမိၣ်, ပှၤစ့ 1 ဘးနီၤ နစ့ 3 မၢကမၤဖဲလဲၣ်, မၤလၢဒီဒူၣ်ဒီဂီၢ်, မၤလၢစ့ 1 ဘးလီၤ, ပှၤဟံးလၢ အါအါန့ၣ် ပှၤဟံးတၢ်အါန့ၣ် ပှၤဟံး အါန့ၣ်, ကီၢ်ပယီၤစ့ထံဆးလံနီၤ, တထံဆးဝဲ, ဒီးကဲပှၤကဘၣ်သူအခိၣ်ဒီဖျၢၣ်ဒီး, ပှၤတဲဝဲဒၣ်ပှၤဖုပှၢ်အိၣ်တဂၤအိၣ်လၢ အဖိခွါအိၣ်သၢဂၤလွံၢ်ဂၤယမး, အဝဲန့ၣ် အီၣ်မ့ၤပျဲၤတဝံၣ်ဘၣ်, ဖိခွါဖးမ့ၤပျဲၤထူတကျၢၢ်ပီပီလဲၣ်, ပှၤပီၢ်နာ်က့ၤအီၣ်မ့ၤပှဲၤဝံၣ်ဧါ, အိၣ်ဒံးဝဲသၢ, ပှၤဖီမ့ၤပှဲၤထူတကျၢၢ်ပီ, လူၢ်ဝဲဒီကပၤ, လၢခံန့ၣ် အဖိတဒါအီၤန့ၢ်မး, လၢခံလီၤအဖိတဒါန့ၢ်မးမး, အဖိတဒါန့ၢ်မးဘျီ အဖိမုၣ်တဒါမး ဒဲမုၣ်တဒါယဲန့ၣ်မး, တၢ်တဂီၤန့ၣ်, အဲၣ်ဝဲလၢဒဲတဒါဒီး, တၢ်တဂီၤန့ၣ် ဒဲမုၣ်တဒါ, ဂ့ၤလၢဖီမ့ၤမး, ဂ့ၤလၢဖီမ့ၤ, ဖီမ့ၤပှဲၤဒီး, အဝဲဂ့ၤထၢၣ်လၢပှၤခီ, ဝဲကွၢ်တပၤပူၤ, ဝဲတဲမတၤဂၤဂ့ၤလၢဖီမ့ၤတဂၤလဲၣ်တဲဝဲ, မ့ၢ်ဧါ, အဝဲအသူဂဲၤ, ဝဲတဲတမ့ၢ်ဘၣ် ပာ်ဝဲဒၣ်နတဲတဒါမး, အၢဒီးမ့ၢ်နဖီမ့ၤပှဲၤယဲပအီၣ်ဝံၤမး မ့မ့ၢ်ပှၤဆူၣ်ဂၤဒီးကမၤဝဲနီၤ, မ့ၢ်ပှၤဆူၣ်ဂၤဒီးကယၤဝဲဒီး, အပှ့ၤထီၣ်လံဒီး, မတၤတဂၤဖီမ့ၤပှဲၤယဲတဂၤတဲဝဲ, အတဲဝဲနဒဲမုၣ်တဒါဘၣ်ဒီး, မ့မ့ၢ်ပှဲၤယဲနအီၣ်ဝံၤတဲဝဲ, အနီၢ်ကီၢ်တၢ်ကတိၤဘၣ်စီၤညါလံ, တၢ်ကတိၤဘၣ်စီၤညါလံ မ့မ့ၢ်ဒီးကမၤပှၤစးညါ, ကမၤပှၤဒိၣ်လၢဝဲလဲၣ် မ့မ့ၢ်တတဲလၢဒဲမုၣ်တဒါဘၣ်ဒီး ဝဲတဂၤလူတကျၢၢ်လံဒီး, နန့ၢ်ဘၣ်နမံၤကွၢ် နဘၣ်တဲဘၣ်ဘျုးလံ, နမ့ၢ်န့ၢ်ဘၣ်, ခဲမ့ၢ်မံလံနီၤ, မ့ၢ်လဲၣ်, ပှၤဝဲနီၤ, အဝဲဒီးပှၤဖီဖဲလဲၣ်နအီၣ်မ့ၤတကပၤန့ၣ် မၤသးလဲၣ်, အိၣ် ဒီပုၢ်ဝဲၢ်ဧၢ အဝဲနီၤ အဝဲကဘဲ, အဝဲကဘဲ ဝဲမ့မ့ၢ်ပှဲၤယဲမးနီၤ, မ့မ့ၢ်ပှဲၤဒီး, န့ၢ်ဘၣ်, မ့မ့ၢ်ပှဲၤဒီးဖါတံၢ် ပှဲၤဘၣ်တပှဲၤဘၣ်ဝဲ, ဝဲလၢမုၢ်ဂီၤ ဝဲလၢမုၢ်နၤဂီၤဝဲ, ပှၤအရီနတူၢ်ဘၣ်ဒ်လဲၣ်န့ၣ်, ပှၤယဟဲအိၣ်ဒီး, အိၣ်ဒီးမုာ်မးအံၤ ဟဲဘၣ်တတၢတဘျီလီၤအံၤ, ဟဲအိၣ်လၢတြိမူသ့ၣ်မတၤမးအံၤ, ထံကျိဖိအံၤ, အံၤ, ဃံမး, ပဟဲလၢပသရၣ်မး ပဟဲဂုာ်ပသရၣ်မး, လၢ သုးခိၣ်ဒွဲၣ်, တနၤညါ နက့ၤတဘံၣ်မနၤ, အရီနတူၢ်ဘၣ်ဒ်လဲၣ်နၤညါလၢ, ပထံလီၢ်ကီၢ်ပူၤ ပအိၣ်တၢ်လီၢ် ပအိၣ်ညီနုၢ်လီၤမး ပသ့ၣ်ညါမး, ပသ့ၣ်ညါဝဲန့ၣ်, ခဲကီးဘၣ်ခးပယီၤမး, ခဲကီးန့ၣ် ယကသံယကမူယသ့ၣ်ညါဘၣ်, အိၣ်လၢဒီပုၢ်ဝဲၢ်တၢ် ဘၣ်မၤတမီၢ်, ကက, မုၢ်နီၢ်လီၤဝဲ, ယမၤအီၣ်ဘျီလီၤ, မၤမ့ၢ်ဒိၣ်ဒီး မၤလၢအိၣ်အိၣ်ဒီး, နီၢ်ကီၢ်သရၣ်ဘၣ်မၤလၢအိၣ်အိၣ်တမီၢ်မးနီၤ, အဝဲတဲနကဖီ, ခဲအံၤတကၠိနကဖီဒီးမနုၤလဲၣ်န့ၣ်, ဖီဆီကထီ, ဖီဆီကထီနီၤ, ဆီသူဆီသး မ့ၢ်မး. ဒီပုၢ်ဝဲၢ်တကၠိမး ပထံၣ်သးလၢပှၤမ့ၢ်ဖီဆီကထီမးနီၤ, ထံၣ်သး. ဝဲ ဝဲဒုးပှၤကးထီၣ်, ပှၤကးထီၣ်ပှဲၤတခါ, ထီၣ်ပှဲၤဘီၣ်, ထီၣ်ပှဲၤဘီၣ်, ထီၣ်ပှဲၤဘီၣ်မးဒၣ်န့ၣ်, ဝဲတချုးလၢအီၣ်မ့ၤဘၣ်ဒီး, ကးထီၣ်ပှဲၤဘီၣ်လံ ဒီပုၢ်ဝဲၢ်နီၤ, အဝဲလၢထံကျိနံၤဒၣ် ထံကျိယီၤလီၤသီပြဲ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 . ဝဲခီၣ်ပယီၤခိၣ်ဒီနံၤလီၤ ပှၤတၢ်တကိးသ့ၣ်ထီၣ်လံ, နအီၣ်နံၤလီၤမးအံၤ, free ဒီး နလၢလၢဃံ နအီၣ်ဂ့ၤလီၤ, ထံအဝဲထီၣ်နံၤကၢ်လီၤ, ဒီပုၢ်ဒီဝဲၢ်လၢတကၠိဖိမး ပကထံၣ်သးလၢပကဖီဒီး, မနုၤလဲၣ်, မနုၤဒုးကထီလဲၣ်, အဝဲ ဆီကအဲကထီ, ဆီကအဲကထီ ဆီကအဲကထီ, ကၠိဖိမးထံၣ်ဝဲသးလၢဆီကအဲကထီသ့ၣ်ဒီး, မိၢ်န့ၣ်, ဝဲနတၢ်နကဖီမနုၤလီၤ, ဆီကထီ ဆီကထီ, ပှၤကဖီဆီကအဲကထီနီၤဒီး, ပှၤဒီပုၢ်ဒီဝဲၢ်ဧၢ ဝဲဒုးဖီဒၣ်ပတနၤညါမုၢ်နၤတၢ်ခံနီၤ, မ့တမုာ်လီၤတယုၢ်ဘၣ်လံ, မၤတဘၣ်ဘၣ်လၢထံကီၢ်ဒီးပှၤကလုာ်အဂီၢ်အံၤ, ထံကီၢ်ဒီးကလုာ်အဂီၢ်အံၤ, ဘၣ်မၤလၢမုၢ်နၤတၢ်ခံ တူၢ်ဆါတူၢ်နးတူၢ်ဖှီၣ်သးယဲလီၤ, မၤတဘၣ်ဘၣ်. တမၤလီၤဘၣ်နီၤ, နပှ့ၤကိၣ်လီၤလံ တကိး, နထၢလၢကွဲနပှ့ၤ နပှ့ၤကိၣ်လီၤလံ, တကိး, နပှ့ၤကိၣ်လီၤလံဧါ. မ့ၢ်အိၣ်ဒုးက့ၤအီၤလံ ဒီပုၢ်ဝဲၢ်, ဂီၤကၠီကၠီ ဂီၤကၠီကၠီဝဲ, ပၢ်တယီၤဒီပုၢ်ဝဲၢ်နီၤ, တယီၤလံ, ပၢ်န့ၣ်တယီၤတယီၤအိၣ်ဒီး ဒီပုၢ်ဝဲၢ်ဧၢ, အိၣ်လၢပှၢ်ကျါယဲလီၤနီၤအံၤ ဘၣ်မၤ, အိၣ်လၢ ယဲလီၤအံၤ, ပှၤဒၣ်, မိၢ်ကသၣ် မတၤသၣ်တၢ်လီၤနၤလဲၣ်, တဝါမး, ဃဲၤတအိၣ်ဘၣ်လံဧါ, ဆၢတိၢ်တအိၣ်ဘၣ် သူယဲလီၤ, ဆၢတိၢ်တအိၣ်ဘၣ်, အီၣ်ဘူးဧါနၤန့ၣ်, လီၤတံၢ်ဝဲ, အိၣ်ထူလဲၤလဲၤလီၤ, အိၣ်ထူလဲၤလဲၤ, တၢ်ဘိန့ၣ်, တၢ်ဘိပှၤအီၣ်မနုၤကိးပူၤတဲ, အိၣ်ဖီဒၣ်လၢမုၢ်နၤလၢခံယဲ ဒီပုၢ်ဒီဝဲၢ် ဝဲလဲၣ်, ဝဲကညီဖိတၢ်အိၣ်မူနီၤ လၢထံလီၢ်ကီၢ်ပူၤ အိၣ်မူယဲလီၤ, ဒီးရၣ်န့ၣ်တူၢ်ဘၣ်ယဲလီၤအရီၢ်, နဟဲက့ၤမံလၢကီၢ်သူလ့ၤပူၤတနၤညါ, မ့ၢ်မးဝဲ နဘၣ်ဝဲဒၣ် fresh မး, fresh, fresh န့ၣ် အကဲမတၤလီၤရၣ်, fresh တကလံၤဆှံဖိ, ကလံၤဆှံဖိ, ဟဲတယုၢ်ဘၣ်နၤ, ဟဲတယုၢ်ဘၣ်နၤ, မ့ၢ်မ့ၢ် ပှၤဆီကအဲနီၤဝဲနီၤ, မိၢ်မ့ၢ် ဆီကအဲညၣ် ဆီကအဲကထီနီၤ. ဘၣ်သ့ၣ်ကိး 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 ဘၣ်သ့ၣ်ကိး. ဝဲကဲလံ, ဝဲကဲလံ, ဝဲကဲလံ. နမၤလၢမသၢဝဲနီတစဲးန့ၣ်, သၢဝဲတထံၣ်ဒီး, သၢဝဲဘျဲၣ်အိၣ်လၢခဲပူၤန့ၣ် ဝဲဘျဲၣ်, လၢယခဲပူၤမး, ယပုၢ်ဒ့, ထံဖိယွၤလီၤဟံၣ်ကီၢ်ထံး, နတဒၢးထံဖိလီၤသ့း, နကဲလံ, ထံဖိလီၤသ့း, နဒၢးဘၣ်ထံဖိလီၤသ့းဝဲ, မ့ၢ်ဧါ, ပှၤနထီၣ်ဘ့ၣ်လၢဃုာ်အမူ, ပှၤ တၢ်အိၣ်ဘူးဒၣ်ဖဲဃုာ်လဲၣ်, ဝဲ မသဲဂီၤသၣ်မးအံၤ, မသဲဂီၤလၢကီၢ်သူလ့ၤ, လၢကီၢ်သူလ့ၤမးဝဲ, ဝဲပှၤကစၢ်သူအီၤလီၤမး အဝဲဘၣ်လၢန့ဆၢၣ်ဟီၣ်ခိၣ်ညၣ်ထံၣ်အဂ့ၢ်မး, ဟ့လီၤ ဝဲ, တနၤညါ ပဟဲမံတဲလၢကွဲၢ်ကဘီခီၣ်ထံး ခဲမုၢ်ဆ့ၣ်ကထီၣ်ကွဲၢ်အ့ၣ် နီၢ်ဘုဘီလီၤ, ခဲမုၢ်ဆ့ၣ်နကလဲၤထီၣ်လၢနီၢ်ဘုဘီလ့ခိၣ်နလဲၤကဲအရၣ် တၢ်တခါန့ၣ် ယကဘၣ်ထီၣ်တုၤလၢတုၤလီၤမး, မ့ၢ်, တၢ်ဟံၣ်တဟံၣ်ဆူၣ်ကျီဘၣ်တၢ်ယၤန့ၣ်, မ့ၢ်, လီၤတံၢ်လီၤတံၢ်, လီၤတံၢ်လီၤတံၢ်, ဆီကအဲၣ် ဆီကအဲၣ်, ဆီကအဲၣ်ညၣ်ကိၢ်မး, ဆီကအဲၣ်ထီ ယံာ်နံၤပီၣ်လဲၣ် ထွံၣ်မုၣ်ခိၣ်န့ၣ်လၢတြၢ်, အိၣ်မုာ်မုာ်လီၤ. ပှၤတဲတဟါညါသုထံၣ် သုဖီဒၣ်မုၢ်ဟါကဲနီၤ, သုလူၤဒုၣ်ဒါဝဲသုတၢ်လဲၣ်, ဒုၣ်ဒါ ဆီလီၤလီၢ်တကဲဘၣ်, ဘၣ်ကွၢ်လၢတၢ်အိၣ်သးမး, ဝဲမသဲဂီၤမးဝဲ, မသဲဂီၤလၢပကစၢ်သူၣ်အီၤမး, ဒီးတၢ်လၢမသဲဂီၤန့ၣ် သုက့ၤလၢကီၤလၤဝါကီၢ်န့ၣ် ကီၤလၤဝါကိးဝဲဒ်လဲၣ်, ဝဲယၤဒ်ဝဲကၠိဝဲယၤ ပှၤ ကီၤလၤဝါကိးလဲၣ်, ကလဲၣ် အီနံယိ, အီနံယိန့ၣ်, အီနံယိန့ၣ် ကဲသိးနံၤ, ပယီၤကိးဝဲ, မိၢ်လိတ့ဖၠူ မိၢ်လိတ့နံၤ, မိၢ်လိတ့ဖၠူ မိၢ်လိတ့နံၤ, တၢ်လၢမိၢ်လိတ့န့ၣ် ပသဲသးမ့ၢ်ဧါ, အီနံယိ, အီနံယိ, အီနံယိတိဖၠူ အီနံယိတိနံၤ, အီနံယိ ဆိကမိၣ်ယသးန့ၣ်ဖဲလီၤဝံၤလံ, ယဝံၤလံမ့ၢ်ဧါ, ဝဲန့ၣ်သၢလီၤပသၢဂီၤလံနီၤ ဒီပုၢ်ဒီဝဲၢ် ဘၣ်သ့ၣ်ကိၣ် ဘၣ်သ့ၣ်ကိၣ်န့ၣ် နသၢလီၤယၤလံဝံၤလံမ့ၢ်ဧါ, ဝံၤလံ, ဘၣ်က့ၤသၢလီၤယၤထံလီၤ, ပှၤကွဲးဂ့ၤမးဂ့ၤထီၣ်လီၤဝဲ, ဝဲ, ကဲဝံၤ, ဟဲက့ၤကွၢ်လိန့ၣ်, ကဲဝံၤန့ၣ်, ကပာ်လီၤဒီးလၢ, နီၢ်တၢ်ဖးဒိၣ်ဝဲအိၣ်လၢပလဲၣ်, နီၢ်တၢ်ဖးဒိၣ်န့ၣ်, အဝဲဒီး, ခီကသူလၢမုၢ်နၤတၢ်ခံးဒီး နဒွးဘၣ်လီၤဝဲဒီး, ကညီဖိတၢ်အိၣ်မူနီၤဝဲ နမူ, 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 မုၢ်မုၢ်ကုကု, မ့ၢ်သဝါ, ကဲသ့ၣ်, နကမၤဒ်လဲၣ်, နကဆၢတဲာ်လဲၣ်, နကဆၢတဲာ်ယၤလဲၣ်, လိာ်ကွဲကၠီဆိသၣ်, လိာ်ကွဲကၠီဆိမီၤ, နပၢ်နမၤ, သရၣ်သးဒိၣ်နမၤ, မ့ၢ်ယကွၢ်နၤဒီး ယဘၣ်ကွၢ်ဝဲန့ၣ် နပၢ်န့ၣ် နဆိကမိၣ်ကဲသရၣ်ဖိခွါ နကစၢ်တၢ်တသ့ဘၣ်. ကဲစံ, မ့ၢ်, နမၤယတူၢ်တသ့ဘၣ်. နပၢ်န့ၣ်, မၢယကွၢ်ထွဲနၤနီၤ, ယၤန့ၣ်, နကဲသရၣ်ဖိခွါ နကဆိကမိၣ်နကမၤမ့ၢ်နကစၢ်တၢ်တသ့ဘၣ်. အဝဲမ့ၢ်ပာ်လၢမိၢ်တၢ်ကမူၣ်လီၤ, မိၢ်တၢ်ကမူၣ်လီၤ, အိၣ်တကၢ်ပနၢ်မိၢ်လံဘၣ်, ဘၣ်နၢမူ, ဘၣ်ဘဲ, ဘၣ်ဘဲ, မိၢ်တၢ်ကမူၣ်ဖဲဒၣ်, ပှၤဒီပုၢ်ဝဲၢ်ဝဲ တကၠိမးထံၣ်လိာ်သးနီၤ, လၢ, မ့မ့ၢ်မးထံၣ်လိာ်သးဝီဒီး လီၤတကးလီၤ, ဝါ ဒီပုၢ်ဝဲၢ်နီၤ ဝဲဒီး, ဆီကအဲၣ်ကထီဒီး, မံလံနီၤ, ဘူးဒီးဘူးလီၤလံ မံလံ ဒီပုၢ်ဝဲၢ်, အဝဲဒီး, တကၠိဖိဒီးထံၣ်လိာ်သးလီၤ အဝဲဒီး, မံလံနီၤ, မံလံ မံလံ, တကၠိမး ဒီပုၢ်ဝဲၢ် ပထံၣ်လိာ်သးလၢပအီၣ်မ့ၤမးနီၤ, ထံၣ်လိာ်သးအီၣ်မ့ၤတဝီဒီး, ပကွၢ်ဒီးဘၢဘၢလီၤ, အမါ ပှၤဒိတၢ်မူလၢန့ၣ် နၢ်ခိၣ်လဲၣ်, နထံၣ်ဒီးနလဲၤဖီၣ်မ့ၣ်အူ ကွၢ်ဝဲဒ်နလိၤကိၢ်ဒီး အတဘၣ်ကးဝဲ နကွၢ်ဒၣ်ခုၣ်ထီၣ်န့ၣ် ခုၣ်ထီၣ်န့ၣ်, နထံၣ်ဧါအံၤ, နမၤထူၣ်ကွ့နလဲၤမၤမလဲၣ်, တၢ်ဂ့ၤတၢ်ဝါဟဲလံ တၢ်အၢနၤ, တၢ်ကဘၣ်မ့ၢ်ယၤတမံၤ, လီၤတံၢ်, အရၢ်အိၣ်တ့ၢ်လၢနစုလိၤလံ, ဘၣ်မနုၤဃိယစုန့ၣ် မူခုၣ်ထီၣ်လီၤန့ၣ်, မ့ၢ် ဆိကမိၣ်မ့ၢ်ထံသၣ်ဧၢ, ဘၣ်မ့ၢ်ထံပှၤန့ၣ်, ဘၣ်သ့ၣ်ဃၢၤ ဝဲတပှၢ်မ့ၢ်လီၤလဲၣ်, ကဲလီၤ ပစးထီၣ်လီၤနီၤ, စးလံ, ကဲ ဒီပုၢ်ဒီဝဲၢ်ဧၢ, လၢတဟါညါပကအီၣ်မ့ၢ်လီၤမး, ကဲဖဲအီၣ်မ့ၢ်လၢလဲၣ်, အီၣ်မ့ၢ်လၢ နီၢ်ဘုဘီကျိ, နီၢ်ဘုဘီ, နီၢ်ဘုဘီကျိ, နီၢ်ဘုဘီ, ထံတြီၤပူၤ, ဘၣ်မနုၤဃိလၢအခုၣ်လီၤယၤ, ရၢကွၢ်မ့ၢ်ထံရၢနတၢ်န့ၣ်, ကွၢ်မ့ၢ်ထံရၢ ဘုထါနစုလိၤဒီးနတၢ်န့ၣ်, ခုၣ်လၢနစု, မ့ၢ်မ့ၢ်ရၢနတၢ်န့ၣ် လၢနစုလိၤလံ, လၢနစုလိၤလံရၢနတၢ်န့ၣ်, လၢသရၣ်စုလိၤန့ၣ် ခုၣ်ထီၣ်နကွၢ်န့ၣ်, လၢယဲ, အဝဲတသ့ၣ်ညါဝဲဘၣ်, တသ့ၣ်ညါဝဲ, တသ့ၣ်ညါဝဲခီပညီဘၣ်ဝဲ, တသ့ၣ်ညါဝဲခီပညီဘၣ်, မ့ၢ်တၢ်ပျံၤဝဲ, ကပျၢ်တခိၣ်, တၢ်ခါနစုခုၣ်လီၤ နမ့ၢ်တမၤဝဲဘၣ်, နမ့ၢ်ခုၣ်လီၤ ခုၣ်လီၤတၢ်လီၤ, တၢ်ခါန မၤန့ၢ်သရၣ်, မၤဆိ, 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 မၤဆိသရၣ်, မၤဆိသရၣ်, သရၣ်မ့ၢ်ဝံၤန့ၣ် မၤန့ၢ်ဆိ, မၤဆိနၤ, မၤဆိနၤ, ဝါပှၤလီၤကီသံ နမၤတကိး, နမၤ, မၤဆိနၤ, မၤဆိနၤ, ယၤနၤ, သ့ၣ်ကိၢ်တဂ့ၤ, ဒီဒူၣ်, ဒီပုၢ်ဒီဝဲၢ် ဝဲဒၣ်အီၣ်မ့ၤအီထံလံ, တၢ်ဘျုး, တၢ်ဘျုးဘၣ်, မုၢ်နၤနာ်က့ၤနီၤ, အီၣ်မ့ၤအီထံလံ, ပှၤကညီ, ပကဲကညီဖိ ပအိၣ်လၢပလုၢ်ပလၢ်စ့ၢ်ကီးနီၤ, ဘၣ်ဃးတၢ်ဘူၣ်တၢ်ဘါအီၤမး ကဲ, ဝဲဒုးပကအီၣ်လီၤနီၤဝဲနီၤ, ဝဲဒုး, လိၣ်တဲလီၤဝဲ, အီၣ်လံလဲၣ်, ဒူစလါ, ဒူစလါနီၤ, ဝံမၤဒၣ်ဝဲ, ဝံဘၣ်, လဲၤအီၣ်လံနီၤလဲၣ်, အပှၤ, မၤမ့ၢ်အါလဲၣ်, မၤယၤမ့ၢ်အါလဲၣ်, ကဲမူလီၤ, ကိၢ်လၢ ထံမ့ၢ်အိၣ်မး ထံတၢဘီ, နမၤထံမ့ၢ်အါ, နမၤထံမး, နယဲၢ်ဘျဲၣ်န့ၣ်ဘၣ်လီၤ, မၤထံတၢယဲၢ်, ထံဘီ, ဝဲဒၣ်, အီၣ်မ့ၢ်နီၤ, ဘၣ်လံ, ဘၣ်လံတကိး, ဘၣ်လံတကိး ခဲကီးန့ၣ် မ့ၢ်ဂၤဘၣ်ပာ်မနီၤ, မနီၤ ပီမ့ၢ်သ့လီၤ ခဲကီးန့ၣ်, ကဲဒုး ဘၣ်ကတၢၢ်လၢဂီၤဘၣ်, သုးကျိၤန့ၣ်, ဘၣ်လဲၤထၢဖှိၣ်တပဲာ်, မ့ၢ်ဧါ. ကၠီလီၤကွံာ်လၢ, ပြး, နဘၣ်လူလီၤ, ကၠီကွံာ်, ကလိၤလီၤအံၤ, တခါတဟီဘၣ်နီၤ, ဟီဘၣ်ဝဲတဆၢဘၣ်, ဆိကမိၣ်လၢဟီဒီး, ယအီလံၣ်နီၤ တၢ်လၢနကွၢ်တဟီ, အီလံၣ်ဘၣ်လၢဝဲတခါန့ၣ်အဆၢမး, ပသ့ၣ်ညါ, ယဆိကမိၣ်လၢအဟီယဲတခါန့ၣ်, ဘၣ်တဲလၢဟီတဆၢဘၣ်မး, ဝံကျိဒီဝဲ, ဝံစီဒီ ဒီးပှဲၤတၢ်သးဝံၣ်ကဲသၢ နတၢ်သးဝံၣ်လီၤ, တၢ်ပနီၣ်သး မ့ၢ်ပှဲၤတၢ်သးဝံၣ်တဘူၣ်ဘၣ်, ဘူးဝဲ, တဘၣ်မူဝဲ, တဘၣ်ဝဲ, တဘၣ်ဝဲဒီးပှဲၤသၢ, တခီဘၣ်, ဘျီနသုပျံၤတၢ်နီတမံၤလီၤ. ဝံၣ်ကိးမီ, ပှၤကညီတဟဲယဲနၢ်ဘၣ်, ပဟဲဆိကတၢၢ်လီၤသ့လီၤ, ပဟဲပီၢ်ဒီးဆိကတၢၢ်ပှဲၤလီၤ, နၢ်ပၢၢ်ဧါ, မၤရူၢ်လီၤ, လၢလၢလီၤ, ကိၣ်လိကိၣ်လိယဲဘဲယဲ, ဝံၣ်မးတခါ, ယမၤကသူထံသၢ, ယတကွၢ်မၤကသူထံသၢ. အီၣ်မ့ၤယီၤလၢမုၢ်ဟါလီၤဖးယိၤက့ဒၣ် အီၣ်မ့ၤလၢ ကစၢ်ဒူကစၢ်သဝီ အီၣ်မ့ၤဝံၣ်မးလဲၣ်, အီၣ်မ့ၤလၢ မုၢ်ဟါလီၤတၢ်ဆ့န့ၣ် အီၣ်မ့ၤတချုးဘၣ်, ဝဲဘၣ်လၢ တၢ်ဒိတၢ်ကျဲၤတဝံၤဘၣ်. ဆၢကတီၢ်ခဲအံၤ အဝဲတၢ်စိာ်မး, ဘၣ်မနုၤအဃိလဲၣ်, ပကုၢ်ကဲၤထီၣ်မ့ၣ်အူသ့ၣ်လၢ မုၢ်အိၣ်ဒံးလါအိၣ်ဒံး ပကုၢ်ကဲၤထီၣ်မ့ၣ်အူတဘူၣ်ဘၣ်ဒံး, ပကုၢ်ကဲၤထီၣ်မ့ၣ်အူလၢ တၢ်ဘှ့ၣ်တၢ်ဘှီၣ်, ကဘီယူၤခးလၢ ကၢ်သိးဘၣ်အီၣ်နၤကိၤမ့ၤယါလီၤအံၤ, ကၢ်သိးသုထံၣ်အသိး ဘၣ်အီၣ်မ့ၤယါ, အဝဲကညီဖိတၢ်အိၣ်မူလီၤ, နံၣ် 70 ဘျဲၣ်လံန့ၣ် တဝံၤဒံးဘၣ်, ဘၣ်ဃ့ၢ်လဲၤလိာ်ဘၣ်, နတၢ်ခါဒုး ဝံလၢစူၤကမျၢၢ်လီၤ ဟဲက့ၤဆဲးအီၣ်ဟုၣ်ကမျၢၢ်တၢ်မး နကတဲဒီးပှၤ ပှၤစ့ပျီမးန့ၣ်, ပှၤဟါညါ အီၣ်မ့ၤပကတဲလဲၣ်, အဝဲနၣ်ရံၣ်သ့ၣ် အဝဲလီၤယိာ်ထီၣ်လံ, အလီၤယိာ်တက့ၢ်, အီၣ်မ့ၤဝဲတဘၣ်လီၢ်ဘၣ်စးဒ်သိးလၢပူၤကွံာ်လၢညါလၢၤဘၣ်, နအီၣ်မ့ၤဝံၤ, နအီၣ်မ့ၤန့ၣ် အီၣ်မ့ၤဝံၤလီၤ, နီၢ်ကီၢ်တဟါညါ အီၣ်မ့ၤတၢ်ဖးဝံၣ်ညါ, လီၤတံၢ်လီၤတံၢ်, အီၣ်မ့ၤဖးဝံၣ်ညါ ယမၤလိာ်လီၤမ့ၢ်ယဲ တၢ်ဟါညါလဲၤကမၣ်သးယဲလီၤခါဒ်, တၢ်လီၤဝံတၢ်မ့ၢ်ပအီၣ်ပဒဲလီၤ, လ့ ပလီၢ်ကတဲလ့ နီၢ်ကၠးတက့ၢ်, အီၣ်လ့န့ၣ်နီၢ်ကၠး, ပဝဲတဲလ့နီၢ်ကၠးနီၤ, လ့ မ့ၢ်ဒုးလီၤကသူထံလံလါ, ကွၢ်ရၣ်န့ၣ်မ့ၢ် ဖဲကျိလွံၢ်ခိၣ်န့ၣ်, ကျိလွံၢ်ခိၣ်န့ၣ် နဆၢလီၢ်ခၢၣ်သးခဲလၢာ်လီၤ, လီၢ်ခၢၣ်သးခဲလၢာ်, ပတဟံးဘၣ်နီၢ်ခိၣ် အဝဲသ့ၣ်ကဟံးဆၢန့ၣ်ပစ့မးဒီး, မၤညၣ်လိၣ်ထံလိၣ်ဒီး, မၤညၣ်နီၢ်ဆၢလိၣ်ဒ်လိၣ်, ကွၢ်ဆီမံၤတဖုအီၣ်ဝံၤလီၤ, အိၣ်ခိးဒံး, ကွၢ်တၢ်ဘျုးလီၤ, ဘၣ်လံ, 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 ကယဲယဲ, ဘၣ်လံ, ဝံသးစူၤ, တၢ်ဘျုးလီၤ. ယဲန့ၣ် ကစၢ်, တနံၤအီၣ်မ့ၤနၤတၢ်လဲၣ်, နကအီၣ်မ့ၤဝံၤဆိတံၢ်ဒီး, ဒီပုၢ်ဝဲၢ် ဝဲဒၣ်ဝံၣ်မး, ဝဲလၢမုၢ်နၤဟီ, လၢကယါဘျးသုအိၣ်တမီနီၤ, ကွၢ်တဟါညါဟဲအီၣ်ဝံၣ်မ့ၤလီၤဆီလၢ နီၢ်ဘုဘီ ထံတရူးဝီဒီး, မိၢ်န့ၣ်ဒီပုၢ်ဝဲၢ်, ထံထံလီၤကီၢ်, ကစၢ်လၢအိၣ်တမီနီၤ, ပူၤထီဒၢ ဝါ, ဝါ, ဘဲပှၢ်တဘိ, ဘဲပှၢ်, တၢ်မနုၤသီၣ်ဂၤလဲၣ်သကိး, လၢထံလီၤသး, မတၤကလုၢ်ထံဂၤလဲၣ်, မတၤကလုၢ်ထံတဂၤလဲၣ်, လၢကလၢကလီၤ, မတၤကလုၢ်ထံတဂၤလဲၣ်, မၤအိၣ်အိၣ်မီၢ်နီၤမ့ၢ်, ဝါ, တဟါညါအီၣ်မ့ၤဖးဝံၣ်ညါဘၣ်လဲၣ်, တၢ်လီၤလးဝဲ, ပှၤတဘိအီၣ်မ့ၤလၢမုၢ်နၤဟီယါအီၣ်မ့ၤဝံၣ်, တအီၣ်ဘၣ်နီတဘျီဒီး အီၣ်မ့ၤဖးဝံၣ်ညါတဟါညါ, မိၢ်ဘၢ, ရၣ်မၤသီၣ်, ထုးလီၤနကိလဲၣ်တဂ့ၤအီၤ, ဝဲစဲးဝဲ, ဝဲစဲးဝဲ, သရၣ်စဲးဝဲ, ပှၤန့ၣ်ထုးလီၤနကိဧါ, ယုၢ်မ့ၢ်တၢ်လီၤ, ဒီးပမၤစ့အမီၤ, ပမၤစ့ပသံလီၤကီၢ်လီၤသကိး ပှၤအိၣ်ဒံးမီၤ ဒီပုၢ်ဝဲၢ်ဧၢ, လၢတဲဖးလဲၣ်, ပှၤယသရၣ်မၤမူဝဲဒ်လၢတဲဖးဆဲတထီၣ်ဒီးဝဲတဂၤ, ဆံနီၤမုၢ်လၢ တချီသးလီၤတဲာ်သီၣ်, တဲနမၤဒီပုၢ်ဝဲၢ်, ယၤလၢာ်က့ၤလီၤ. ပှၤဒီပုၢ်ဒီဝဲၢ်ဘၣ်ဂီၢ်လံ, တဟါညါဒီးအီၣ်မ့ၤဝံၤ, ကၠီၤဆံဆိ ကွၢ်ကံဖးဆူၣ်, ဆးဆံဆိ ကွၢ်ကံဖးဆူၣ်, ကၠိဖိတဘုးမံလီၤ, အီၣ်မ့ၤဝံၤလံမံလီၤဝဲဒီး ကဲ, တဟါညါဒီး တနၤညါသုအီၣ်ဝံၤန့ၣ်လီၤ, ကစးအီၣ်မံလီၤမ့ၢ်ဧါ. နကွၢ်အံၤလီၤညါတဂၤတဂၤတဂၤ, ဝဲနီၤ ကစးအီၣ်မံလီၤဝဲ ပှၤသုးဖိဝဲ ကီၢ်သူလ့ၤ ကီၢ်သူလ့ ၤ, မံဘိးဘိလီၤဝဲ, ဝဲ, အဝဲနီၤ ဒီပုၢ်ဒီဝဲၢ်နီၤ တနၤညါဒီး, နၤလၢအဂ့ၤလီၤ, ပကမံလီၤ, ဘၣ်မနုၤဃိလဲၣ် မုၢ်နၤယီၤလံအဃိန့ၣ်, ပကထံၣ်သးလၢဂီၤမး, တၢ်ဘျုး နၤလၢအဂ့ၤကိးဂၤဒဲး, bye bye, ဆၢဂ့ၤဆၢဝါ, နၤလၢအဂ့ၤ, မ်ယွၤဆိၣ်ဂ့ၤ, တၢ်ဘျုး, ပှၤတကီတၢ်လံဘၣ်သးမံ.